ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့ ခဲအံၤယကတဲဝဲဒၣ်တၢ်တဲမုာ်နၢ်ဖဲလၢတချုးပမံနီၤ အခိၣ်တီန့ၣ်မ့ၢ်ဝဲဒၣ် စီၤဝါဃးဒီးထိၣ်လဲၤဝါနီၤ ပဟံးန့ၢ်ဝဲဒၣ်လၢ ဖံဖံခဲလံာ်အတၢ်ဃဲၤပူပာ်ဖှိၣ်အပူၤန့ၣ်လီၤ. တၢ်စံးဝဲဒၣ်တဘျီန့ၣ်နီၤ စီၤဝါဃးအိၣ်ဝဲဒၣ်တဘ့ၣ်နီၤ ဒီးအဝဲဒၣ်လုၢ်အီၣ်သးသမူခီဖျိလၢဟးအီၣ်ဝဲဒၣ်တၢ်အဘျဲၣ်အစဲၣ်သ့ၣ်တဖၣ်အံၤနီၤ တနံၤဘၣ်တနံၤန့ၣ်လီၤ. ဒီးဘၣ်တနံၤန့ၣ် အဝဲဒၣ်ထံၣ်စိဒၣ် ထိၣ်လဲၤဝါတဘ့ၣ်န့ၣ် လုၢ်အဝဲဒၣ်လုၢ်ထံလၢထံကျိပူၤန့ၣ် အဝဲဖျါဝဲဒၣ်ကရှဲကဆှီဂ့ၤဒိၣ်မးအံၤန့ၣ်လီၤ. ဒီးစီၤဝါဃးန့ၣ် အဝဲဒၣ်ကွၢ်လီၤအသးနီၤ ကွၢ်လီၤအသးန့ၣ် အညၣ်အသူအဃိန့ၣ်နီၤ အသးတမံလီၤအသးဘၣ်နီၤ. ဒီးစီၤဝါဃးအံၤန့ၣ် ဆိကမိၣ်ထီၣ်ဝဲဒၣ်လၢ ထိၣ်လဲၤဝါတဘ့ၣ်အံၤန့ၣ် ဝါဂ့ၤမးလဲၣ်နီၤ တၢ်မနုၤသ့ၣ်တဖၣ်မၤဝါအီၤလဲၣ်နီၤ. ဘၣ်သ့ၣ်သ့ၣ်န့ၣ် ကမ့ၢ်ဝဲဒၣ်ထံကျိတဘိအံၤ ဆီတလဲကွံာ်ဝဲဒၣ် တၢ်အသူသ့ၣ်တဖၣ်အံၤဆူတၢ်အဝါအံၤန့ၣ် ကဘၣ်ကသ့ဧါနီၤ သ့ဧါနီၤ အဝဲဒၣ်ဆိကမိၣ်ဝဲဒၣ်. ဒီးဖဲဖဲန့ၣ် စီၤဝါဃးတဘ့ၣ်အံၤန့ၣ် အဝဲဒၣ်ဟးထီၣ်ကွံာ်ဝဲဒၣ်ကစုဒုလၢအတၢ်အိၣ်တၢ်ဆိးအလီၢ် ဒီးအဝဲဒၣ်လဲၤအိၣ်ဝဲဒၣ်လၢထံကျိတဘိန့ၣ်အကပၤနီၤ. ဒီးတုၤအလဲၤအိၣ်ဝဲဒၣ်လၢထံကျိအကပၤဒီး အဝဲဒၣ်လုၢ်ထံမၤကရှဲကဆှီအသးကိးနံၤဒဲး ဘၣ်ဆၣ်သနာ်က့န့ၣ် အဆူၣ်သ့ၣ်တဖၣ်အံၤန့ၣ် တဝါထီၣ်ဝဲဒၣ်ဘၣ်နီၤ. ဒီးအဝဲဆိကမိၣ်ထီၣ်ဝဲဒၣ် တၢ်အံၤန့ၣ် သးတလီၤဆီလၢၤမးလဲၣ် တဲဝဲဒၣ်. အါန့ၢ်အနံၣ်န့ၣ် အဝဲတဟးဃုအီၣ်စ့ၢ်ကီး တၢ်အီၣ်တၢ်အီဒ်လၢညါအသိးလၢၤစ့ၢ်ကီးဘၣ်. အဃိန့ၣ် အဝဲဒၣ်ဖှံလီၤဃဲၤလီၤစ့ၢ်ကီးဝဲဒၣ်န့ၣ်လီၤ. ခီဖျိလၢအဝဲလဲၤဒီးအီလုၢ်ထံဂီၤမးအဃိန့ၣ်နီၤ တၢ်ခုၣ်ဘၣ်အီၤဒီးအဝဲဒၣ်မၤတကဲစ့ၢ်ကီးလၢၤဘၣ်နီၤ. ဘၣ်ဆၣ်န့ၣ်နီၤ အဝဲမၤဝဲဒ်လဲၣ်သနာ်က့န့ၣ် အဝါထီၣ်ဝဲဒၣ်ဒ်သိးထိၣ်လဲၤဝါအံၤန့ၣ် ဝါထီၣ်ဝဲဒၣ်တန့ၢ်လၢၤဘၣ်နီၤ. ဒီးတုၤမုၢ်မဆါတနံၤဒၣ်လဲာ်န့ၣ် စီၤဝါဃးန့ၣ် ဝါထီၣ်ဝဲဒၣ်ဒ်ထိၣ်လဲၤဝါန့ၣ် ဝါထီၣ်ဝဲဒၣ်တန့ၢ်ဘၣ်နီၤ. ဒီးပတၢ်တဲအံၤကတၢၢ်ဝဲဒၣ်ဖဲအံၤလီၤ. လၢပတၢ်တဲဝဲတၢ်လၢပမၤလိန့ၢ်သ့ၣ်တဖၣ်န့ၣ် ထိၣ်သတြီၤနသးဒီးပှၤဂၤတဂ့ၤ, နာ်လီၤန့ၢ်နနီၢ်ကစၢ်အသး, ဖဲတၢ်အိၣ်ဒီးနၤန့ၣ် ဂုာ်ကျဲးစၢးမၤလၢအဂ့ၤကတၢၢ်န့ၣ်တက့ၢ်. ပအိၣ်စ့ၢ်ကီးဒီးတၢ်ဘိးဘၣ်သ့ၣ်ညါလၢ ပတၢ်ဃဲၤပူသ့ၣ်တဖၣ်အံၤန့ၣ် ပဒုးဟးထီၣ်ဝဲဒၣ်လၢမုၢ်ဆါမုၢ်တနံၤ မုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ်ကိးမုၢ်နွံဒဲး, ဒီးသုမ့ၢ်အိၣ်စ့ၢ်ကီးဒီးသုတၢ်ဃဲၤပူသ့ၣ်တဖၣ် သုတၢ်တဲဖိသ့ၣ်တဖၣ်ဒီး သုဆှၢန့ၢ်ပှၤဒီးပပာ်လီၤန့ၢ်သုသ့စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤမိၢ်ပၢ်သရၣ်သမါ ဒီးပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤနီၤ, ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးသုမ့ၢ်ထံၣ်ဝဲဒၣ်လၢပတၢ်ဃဲၤပူသ့ၣ်တဖၣ်အံၤ ပတၢ်တဲမုာ်နၢ်သ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ, သုကဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤ, သုကlikeစ့ၢ်ကီးန့ၢ်ပှၤအါအါန့ၣ်တက့ၢ်နီၤ. တၢ်ဘျုး.